နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံနီၢ်ဂၤဒဲးနီၤ, ပှၤလၢအကွၢ်တၢ်ကစီၣ်သ့ၣ်တဖၣ်, တဟါညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်နီၤ. ပှၤတိခိၣ်တဒူၣ်န့ၣ်နီၤ အအံၤတဂၤအံၤန့ၣ် မ့ၢ်ဝဲဒၣ်ပှၤလီၢ်လံၤလီၤနီၤ, ဆှၢဃီၤတၢ်မၤစၢၤတဘျီဘျီလံ. အဃိသတးဒီးအမံၤပၢၢ်ထီၣ်န့ၣ် ယသ့ၣ်ညါလီၤနီၤ. ပကိးဝဲဒၣ်ပဒီပုၢ်ဝဲၢ် ဟူဖၢနီၤ, ဟူဖၢကၠံ အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤတဘျီညါဒီးအသကိးခဲလၢာ်န့ၣ် အဂၤ 10 နီၤ, အဂၤ 10 န့ၣ် ဃုာ်ဒီးအနီၢ်ကစၢ်နီၤ. တိခိၣ်တဂၤန့ၣ် ကိးဝဲဒၣ်မံၤလၢ စီၤဝါထၢၣ် မၤစၢၤဝဲဒၣ်တပီ 50, ခံဂၤတဂၤန့ၣ် နီမူ မၤစၢၤဝဲဒၣ် 50, သၢဂၤတဂၤန့ၣ် တံတၢ်ဒါစ့ မၤစၢၤဝဲဒၣ် 20, လွံၢ်ဂၤတဂၤန့ၣ် ထံမူဆှံ မၤစၢၤဝဲဒၣ် 40, ယဲၢ်ဂၤတဂၤန့ၣ် သရၣ်အဲၣ်ဝါဆှံ မၤစၢၤဝဲဒၣ် 40, ဃုဂၤတဂၤန့ၣ် ဖံဖံကုာ်လးနီၤ မၤစၢၤဝဲဒၣ် 50, နွံဂၤတဂၤန့ၣ် ဖံဖံကျိၣ် မၤစၢၤဝဲဒၣ် 50, ဃိးဂၤတဂၤန့ၣ် တံကျိၣ်ဝါနီၤ မၤစၢၤဝဲဒၣ် 50, ဒီးခွံဂၤတဂၤန့ၣ် တၢ်ယါယၣ်နီၤ မၤစၢၤဝဲဒၣ် 50, ဒီးနီၣ်ဂံၢ် 10 အကတၢၢ်တဂၤန့ၣ် ဟူဖၢနီၤ မၤစၢၤဝဲဒၣ်ခံပီၢ်. ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ်နီၤ အိၣ်ဝဲဒၣ်တၢ်လီၢ်န့ၣ်လၢ Fort Wayne လၢ Indiana လၢကီၢ်အမဲရကၤန့ၣ်လီၤ. စ့န့ၢ်ဝဲဒၣ်လၢစ့ယိၤန့ၣ် 197,721 ဘးဒီး 38 စတၢၣ်, 38 စတၢၣ်ခါန့ၣ် လဲၤထုးထီၣ်တန့ၢ်ဘၣ်, န့ၢ်ဝဲဒၣ်စ့ 197,721 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ဟူဖၢမၤလီၤဃာ်ယၤတဲဝဲဒၣ် တိခိၣ်တခါန့ၣ် မၢဟ့ၣ်လီၤ KTG လၢကပှ့ၤကါအဂီၢ်န့ၣ် 1,800,000, 1,800,000 ဘး ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 10,721 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟူဖၢဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Fort Wayne လၢ Indiana လၢကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤ အအံၤတဂၤအံၤန့ၣ် လၢညါဆှၢဃီၤစ့လံစ့ၢ်ကီး ပကိးဝဲဒၣ်အမံၤလၢ Nelson Moon, Nelson Moon န့ၣ် အဝဲအိၣ်ဝဲတၢ်လီၢ်န့ၣ်လၢ Laverton, Melbourne, Australia, ဆှၢဃီၤဝဲဒၣ်စ့လံစုပူၤန့ၣ် 63,060, 63,060, ဒီးစ့သ့ၣ်တဖၣ်အံၤန့ၣ် Nelson Moon မၢလီၤဃာ်ယၤ တဲဝဲဒၣ် မၢဟ့ၣ်မၤစၢၤဝဲဒၣ် KTG လၢကပှ့ၤကါအဂီၢ်န့ၣ် 50,000, 50,000 တီတီ ဝံၤဘျီန့ၣ် စ့အိၣ်တ့ၢ်က့ၤဝဲဒၣ် 13,060 န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ် Nelson Moon အိၣ်ဝဲဒၣ်လၢ Laverton လၢ Melbourne, Australia န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဂၤ အအံၤတဂၤအံၤန့ၣ်ဒီး ပှၤသုးကျဲၤတၢ် ပကိးဝဲဒၣ်လၢအဲၣ်ဒိးစိ ဘၣ်ဆၣ်သနာ်က့ဒီးပှၤလၢအဆှၢဃီၤတၢ်မၤစၢၤအမံၤတဘျီညါအံၤန့ၣ် ခီပညီပှၤစ့ကစၢ်န့ၣ် ပကိးဝဲဒၣ်အမံၤလၢမုၢ်ဂၤ ဘံၣ်စံမိ အအံၤတဂၤနာ်က့န့ၣ် အမံၤကၠီၣ်မး ယတိၢ်အမံၤန့ၣ်လီၤညီလီၤ မုၢ်ဂၤတဂၤအံၤ မုၢ်ဂၤ ဘံၣ်စံမိ အအိၣ်ဝဲဒၣ်လၢဝ့ၢ်န့ၣ်လၢ Horsham လၢကီၢ်အီစထြ့လယါ အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် 65,004 ဘးဒီး 75 စတၢၣ် စ့သ့ၣ်တဖၣ်န့ၣ် နုာ်လီၤလၢယ bank account ပူၤနီၤ အဃိသတးဒီးန့ၣ် န့ၢ်ဝဲဒၣ်စ့ပှဲၤပှဲၤလီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် မၢလီၤဃာ်ယၤ တဲဝဲဒၣ်မၢဟ့ၣ်လီၤမၤစၢၤဝဲဒၣ် KTG လၢကပှ့ၤကါအဂီၢ်န့ၣ် 60,000, 60,000 ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 54,000 ဘး ဒီး 75 စတၢၣ်န့ၣ် အဝဲဒၣ်ဟ့ၣ်လီၤယၤ လၢတၢ်သူၣ်တၢ်သွဲအဂီၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ်မုၢ်ဂၤ ဘံၣ်စံမိ အိၣ်ဝဲဒၣ်လၢဝ့ၢ် Horsham လၢကီၢ်အီစထြ့လယါန့ၣ်လီၤ. တၢ်ဘျုးဒိၣ်မးလီၤ. သၢဂၤလံနီၤ ဒီးလွံၢ်ဂၤတဂၤန့ၣ် အအံၤတဂၤအံၤန့ၣ်နီၤ အဝဲ အိၣ်ဝဲဒၣ်လၢကီၢ်အီစထြ့လယါစ့ၢ်ကီးနီၤ အဝဲဒၣ်ပှၤတီခိၣ်ရိၣ်မဲလၢတၢ်တဘျီညါအံၤနီၤ ယဆိကမိၣ်သးကမ့ၢ်အမံၤန့ၣ် ကမ့ၢ်လၢယွၤမူလီၤ. ဆှၢဃီၤစ့လၢညါလံစ့ၢ်ကီးနီၤ အဝဲဒၣ် ပှၤဆှၢဃီၤစ့တၢ်မၤစၢၤတဘျီညါအံၤန့ၣ် ခဲလၢာ်န့ၣ်အိၣ်ဝဲဒၣ်လွံၢ်ဂၤနီၤ တိခိၣ်တဂၤန့ၣ် ကိးဝဲဒၣ်အမံၤလၢယွၤမူ မၤစၢၤဝဲဒၣ်တပီၢ်နီၤ လၢအီစထြ့လယါအစ့နီၤ ခံဂၤတဂၤဃီန့ၣ် စီၤ Brian နီၤ မၤစၢၤဝဲဒၣ် 50, သၢဂၤတဂၤန့ၣ် စီၤသးသ့ဝါ မၤစၢၤဝဲဒၣ် 50, ဃုဂၤ လွံၢ်ဂၤတဂၤန့ၣ် ဝံသးစူၤ စီၤ DK မၤစၢၤဝဲဒၣ် 50 နီၤ အဃိသတးဒီးန့ၢ်ဝဲဒၣ်လၢစ့ယိၤန့ၣ် 48,088 ဘး, 48,088 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ယွၤမူနီၤ အဝဲဒၣ်မၢလီၤဃာ်ယၤ တဲဝဲဒၣ်မၢဟ့ၣ်မၤစၢၤဝဲဒၣ်လၢ KTG ကပှ့ၤကါအဂီၢ်န့ၣ် 40000, 40000 မ့ၢ်ဝံၤဘျီန့ၣ် စ့န့ၣ်အိၣ်တ့ၢ်က့ၤဝဲဒၣ် ဃိးပီၢ် 88 ဘးန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ယွၤမူ စီၤ Brian စီၤသးသ့ဝါ စီၤ DK အိၣ်ဝဲဒၣ်လၢ Werribee လၢ Melbourne ကီၢ်အီစထြ့လယါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်လွံၢ်ဂၤတဂၤ, ဒီးယဲၢ်ဂၤအကတၢၢ်တဂၤန့ၣ် အံၤတဂၤန့ၣ် ဟဲပၢၢ်ထီၣ်လၢတၢ်ခံးနီၤ ဘၣ်ဆၣ်နာ်က့ဒီး အဝဲဒၣ် တဲတၢ်တယၤသၢထံၣ်လွံၢ်ထံၣ်လီၤ. ဝံၤဘျီန့ၣ်ဒီး ဆှၢဃီၤစ့တဖျၢၣ်ဃီလီၤ. ပှၤမၤစၢၤတၢ်တဘျီညါအံၤ ပကိးဝဲဒၣ်အမံၤလၢဂ့ၤန့ၢ်ထူ, ဂ့ၤန့ၢ်ထူဒီးအပှၤဟံၣ်ဖိဃီဖိ အိၣ်စ့ၢ်ကီးဝဲဒၣ်လၢကီၢ်အီစထြ့လယါလီၤ. တၢ်လွံၢ်ဂၤအကတၢၢ်အံၤန့ၣ် အိၣ်ဝဲဒၣ်လၢအီစထြ့လယါလဲၤလဲၤ ဂ့ၤန့ၢ်ထူဒီးပှၤဟံၣ်ဖိဃီဖိန့ၣ် အိၣ်ဝဲဒၣ်လၢဝ့ၢ် Geelong လၢကီၢ်အီစထြ့လယါန့ၣ်လီၤ. ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 21,250,000, တမၢလၢအီစထြ့လယါအစ့ န့ၢ်ဝဲဒၣ်လၢစ့ယိၤ 21,250,000, ဒီးစ့သ့ၣ်တဖၣ်အံၤန့ၣ် ဂ့ၤန့ၢ်ထူမၢလီၤဃာ်ယၤတဲဝဲဒၣ် တိခိၣ်တခါန့ၣ် မၢမၤစၢၤဝဲဒၣ် project တခါကိးဝဲဒၣ်လၢကတီၤထီၣ်က့ၤကီၢ်သူလ့ၤ လၢသရၣ်ဒိၣ်လွဲဖီ ကဲပှၤတီခိၣ်ရိၣ်မဲန့ၣ် မၢမၤစၢၤဝဲဒၣ်ကတီၤထီၣ်က့ၤကီၢ်သူလ့ၤန့ၣ် တကလး, မ့ၢ်ဝံၤဘျီန့ၣ် ဟ့ၣ်လီၤဝဲဒၣ်လၢ KTG ကပှ့ၤကါအဂီၢ်န့ၣ် 90000, ဝံၤဘျီန့ၣ် အဝဲဒၣ်အိၣ်တ့ၢ်က့ၤ 2250,000 န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်ဂ့ၤန့ၢ်ထူ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Geelong လၢကီၢ်အီစထြ့လယါန့ၣ်လီၤ. စံးဘျုးစံးဖှိၣ်ဘၣ်သုဒိၣ်မးတနံၤညါအံၤနီၤ တၢ်မၤစၢၤဟဲဃီၤလၢပှၤယဲၢ်ဂၤညါ, ကဲလဲၤကဒါက့ၤလၢတၢ်ပာ်ဖှိၣ်ကဒါက့ၤစ့ လၢကပှ့ၤ KTG ကါအဂီၢ်, တနံၤညါအံၤန့ၣ် န့ၢ်ဘၣ်ဝဲဒၣ်စ့လၢ Hooper ဒီးအသကိးသ့ၣ်တဖၣ် 150,000, န့ၢ်ဘၣ်လၢ Nelson မူ 50000, န့ၢ်ဘၣ်လၢအဝဲဒၣ်မုၢ်အဘံစံမိ 60000, န့ၢ်ဘၣ်ဝဲဒၣ်လၢ ယွၤမူ ဒီးအသကိးသ့ၣ်တဖၣ် 40000, မ့ၢ်ဘျီန့ၣ်ဒီး အကတၢၢ်တဂၤဒီး န့ၢ်ဘၣ်ဝဲဒၣ်လၢ ဂ့ၤန့ၢ်ထူဒီးပှၤဟံၣ်ဖိဃီဖိန့ၣ် 90000, အဃိသတးဒီးထဲတၢ်တနံၤညါအံၤ လၢ KTG ကပှ့ၤကါအဂီၢ်န့ၣ် စ့ဟဲဝဲနုာ်ဝဲဒၣ်လၢယစုပူၤ 42,000 ထဲတၢ်တနံၤညါအံၤလီၤနီၤ, 42,000 အဃိသတးဒီးန့ၣ် ပာ်ဖှိၣ်ကဒါက့ၤစ့ စးထီၣ်လၢအိးထီၣ်တၢ်မၤစၢၤ တုၤဝဲဒၣ်တခါအံၤ လၢ KTG ကပှ့ၤကါအဂီၢ် စ့ဟဲနုာ်လၢယစုပူၤန့ၣ် ခဲလၢာ် 43,603,338 ဘးန့ၣ်လီၤ. 43,603,338 ဘးန့ၣ်လီၤ. စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး ကျိၣ်စ့သ့ၣ်တဖၣ်အံၤ ယဆိကမိၣ်သးလၢ စ့ဒုးကယၢထီၣ်ဃၣ်ဃၣ်လံ ဘၣ်ဆၣ်သနာ်က့ဒီးန့ၣ်ဒီး အမ့ၢ်ဟဲဝဲနုာ်ဒံးခီန့ၣ် ယဆိကမိၣ်သးလၢတၢ်လၢကါန့ၣ် ပကသူအီၤနီၤ လၢပကဘၣ်တီထီၣ်တီလီၤတၢ်, အဃိသတးဒီး တၢ်လၢကါလၢကတီတၢ်န့ၣ်ဒီး အခီပညီ နကဘၣ်လဲၤထီအါထီၣ် ပှၤကိးဝဲဒၣ်မီတကးအချံၣ်မ့ၢ်နီၤ, အထးဒီဘ့ၣ်ဒီဘ့ၣ်ခါန့ၣ် နကဘၣ်လဲၤထီအါထီၣ် ဒီးကဘၣ်သူစ့စ့ၢ်ကီး, ဝံၤလီၤနဘၣ်လဲၤထီထီၣ်အဂီၤကၢ်ဖဲအလီၢ်ခံ, အဂီၤကၢ်ဒ်သိးဒီးနတီတၢ်န့ၢ်ကထီအဂီၢ်, အဃိသတးဒီးန့ၣ်ဒီး ယဆိကမိၣ်သးစ့လၢအပိၢ်သ့ၣ်တဖၣ်န့ၣ်ဒီး ကလဲၤက့ၤဝဲဒၣ်လၢ တၢ်လဲၤထီထီၣ်က့ၤမီတကးအချံၣ်, ဝံၤဘျီန့ၣ်ဒီး အဝဲဒၣ်မီတကးအဂီၤကၢ်, မ့ၢ်ဝံၤဘျီန့ၣ် ကါလၢအတီတၢ်ဃၢန့ၣ် ယဆိကမိၣ်သးလၢ အခီၣ်ပၢ်မ့ၢ်ဟဲလၢ original ဒုး အဝဲဒၣ် ပကတဲတ့ၢ်မးလၢအယိယိလီၤ. လၢတီတၢ်ဃၢအဂီၢ်ဒီး ယဆိကမိၣ်သးလၢတန့ၢ်လၢကဲဆိးဘၣ်. အဃိသတးဒီး ယဆိကမိၣ်သးလၢဘၣ်တဘၣ်ကဘၣ်လဲၤက့ၤအခီၣ်ပၢ်လၢအဒိၣ်ထီၣ် လၢအကျၢၤထီၣ်တစဲးဖိ ယဆိကမိၣ်ဒ်န့ၣ်. အဃိသတးဒီးန့ၣ်ဒီး ပကဘၣ်ခိးကွၢ်လၢစ့ဟဲနုာ်အဖီခိၣ်ဒံး ဟဲနုာ်လီၤမ့ၢ်တလၢအါတစဲးဖိဒီး ယဆိကမိၣ်သးလၢ ပကါတဘ့ၣ်န့ၣ်ဒီး အဒိၣ်တၢ်ကဂ့ၤတစဲးဖိ. တၢ်လၢကါန့ၣ် ပှၤလၢအလဲၤပှ့ၤဘၣ်ကါန့ၣ်ကသ့ၣ်ညါလီၤနီၤ. မ့မ့ၢ်ကါအဟးထီၣ်လိၤလိၤလၢအ showroom အပူၤန့ၣ်ဒီး နကွၢ်ဒီးယိယိလီၤ ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်တုၤလၢ အဝဲဒၣ်နမ့ၢ်မၤဃံထီၣ်တစဲးဘျီန့ၣ်ဒီး မၤသးနကွၢ်ဂ့ၤတစဲးနီၤ. အဃိသတးဒီးအဝဲအံၤန့ၣ် ကဲဝဲဒၣ် တၢ်ပာ်ဖျါထီၣ်တၢ်ဟဲနုာ် ကျိၣ်စ့သ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.